နၤလၢအဂ့ၤ, နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်, တနၤညါအံၤ ဟံးန့ၢ်တၢ်ကစီၣ်လၢ Manager Online အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်ခိၣ်တီတဲဝဲ ฟิลิปปินส์หารือกลุ่มการเมืองชาติพันธุ์จากพม่า ผลักดันแผนสันติภาพที่หยุดชะงักของกลุ่ม အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢ Philippines အဝဲဒၣ်ကစးထီၣ်တၢၣ်ပီၣ်ဝဲဒၣ် ဘၣ်ဃးဒီးထံဂ့ၢ်ကီၢ်ဂ့ၢ်လၢကီၢ်ပယီၤအပူၤ ဝံၤဘျီန့ၣ်ဒီး ပၣ်ဃုာ်ဒီးကလုာ်ဒူၣ်သ့ၣ်တဖၣ်, တဲဝဲဒၣ်အတၢ်တၢၣ်ပီၣ်တဘျီညါန့ၣ်ဒီး အဝဲ ကစးထီၣ်ဆီၣ်တရံးကဒါက့ၤဝဲဒၣ် တၢ်မုာ်တၢ်ခုၣ်အကျဲ လၢဘၣ်တၢ်မၤအီၤလၢအပူၤကွံာ်န့ၣ်ဒီး ပတုာ်ဃာ်ဝဲဒၣ်အသး ဟဲသးခီဖျိလၢ ပယီၤသုးပဒိၣ်န့ၣ် တကနၣ်ဃုာ်တမၤပိာ်ထွဲတၢ်ဘၣ်န့ၣ်လီၤ. တၢ်ကစီၣ်တခါန့ၣ် ကွဲးလီၤဝဲဒၣ်ဖဲ 22 1 2026 ဖဲမုၢ်ဃ့ၢ်လီၤ 1 နၣ်ရံၣ် 14 ပနံးန့ၣ်လီၤ. ဒ်သိးဒီးပသ့ၣ်ညါအသိးလီၤ ဒီပုၢ်ဝဲၢ်သ့ၣ်, တၢ်တနံၣ်ညါအံၤ Philippines အဝဲကဲဝဲဒၣ် ASEAN ပှၤပၢၤလီၢ်ဆ့ၣ်နီၤ အဃိသတးဒီးန့ၣ်ဒီး လၢမဟိတနံၣ်န့ၣ် Malaysia, တနံၣ်ညါအံၤဒီး Philippines မ့ၢ်ဝဲဒၣ်ကီၢ်ခံဘ့ၣ်လၢာ်လီၤလၢအဝဲ ပကတဲဒ်လဲၣ် တဘၣ်လီၤတီၤဒီးပယီၤလၢကဲဆီးဘၣ်. ဘၣ်ဆၣ်သနာ်က့ဒ် အသုဝဲသ့ၣ်တဖၣ်မ့ၢ်ဝဲဒၣ်ပှၤပၢၤလီၢ်ဆ့ၣ်နီၤန့ၣ်ဒီး ကဘၣ်အိၣ်ဆၢထၢၣ်ဝဲဒၣ်လၢတၢ်ခၢၣ်သးလီၤ. ဒ်ခံဒီၣ်ဃီတသ့ဘၣ်, နကွၢ်ပယီၤတမုာ်ဘၣ်နတဲတသ့ဘၣ် ကန့ၣ်မ့ၢ်နီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်တၢ်ကစီၣ်ခိၣ်တီဖလား, ပှၤလၢအပာ်ဖျါထီၣ်တၢ်ကစီၣ်တခါအံၤန့ၣ်ဒီး မ့ၢ်ဝဲဒၣ် Reuters အတၢ်ကစီၣ်, အဝဲပာ်ဖျါဝဲဒၣ်ကကးအံၤ တဲဝဲဒၣ် Philippines အထံဂုၤကီၢ်ဂၤဝဲၤကျိၤ, အဝဲပာ်ဖျါထီၣ်ဝဲဒၣ် တနံၣ်ညါအံၤ တဲဝဲဒၣ် ပဝဲဒၣ် Philippines ကီၢ်န့ၣ်ဒီး ပမ့ၢ်ဝဲဒၣ် ASEAN အပှၤပၢၤလီၢ်ဆ့ၣ်နီၤ အဃိသတးဒီးန့ၣ်ဒီး ပကတူၢ်လိာ်ဝဲဒၣ် ပှၤလၢအဂဲၤထံဂ့ၢ်ကီၢ်ဂ့ၢ် ခီပညီ party လၢကီၢ်ပယီၤပူၤသ့ၣ်တဖၣ်, ဝံၤဘျီန့ၣ်ဒီး ကလုာ်ဒူၣ်လၢကီၢ်ပယီၤပူၤသ့ၣ်တဖၣ် တဲဝဲဒၣ် จากพม่าในการประชุมผู้มีส่วนได้ส่วนเสีย လၢတၢ်အိၣ်ဖှိၣ်အပူၤ တဲဝဲဒၣ် ကတူၢ်လိာ်သုဝဲသ့ၣ်တဖၣ်လၢတၢ်အိၣ်ဖှိၣ်အပူၤ, ဘၣ်မနုၤအဃိသတးလဲၣ် တဲဝဲဒၣ် ကစးထီၣ်ဆီၣ်တရံးကဒါက့ၤဝဲ တၢ်မုာ်တၢ်ခုၣ်အကျဲ လၢဘၣ်တၢ်မၤအီၤလၢအပူၤကွံာ်လၢအတလဲၤတရံးအသးနီတစဲးဘၣ်သ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ်စံးဝဲဒၣ်ကကးအံၤ ပှၤလၢအပာ်ဖျါထီၣ်တၢ်န့ၣ်ဒီး မ့ၢ်ဝဲဒၣ် Maria Teresa Lazaro အဝဲမ့ၢ်ဝဲဒၣ် Philippines ထံဂုၤကီၢ်ဂၤဝဲၤကျိၤ, ဒီးအဝဲမ့ၢ်စ့ၢ်ကီးဝဲဒၣ် ASEAN Special အခၢၣ်စး လၢဘၣ်ဃးဒီးကီၢ်ပယီၤအတၢ်ဂ့ၢ်, ဒီးတၢ်ကစီၣ်န့ၣ်ဒုးကွဲးဝဲဒၣ်လၢတဲဝဲဒၣ် Maria Teresa Lazaro အဝဲ အတၢ်ပာ်ဖျါတဘျီညါအံၤန့ၣ်ဒီး တတဲဝဲဒၣ်ဘၣ် လၢတၢ်အိၣ်ဖှိၣ်န့ၣ် ကွဲးဝဲဒၣ်ကအံၤနီၤ မ့ၢ်ဒၣ် ระบุชื่อกลุ่มที่จะเข้าร่วม တဲဝဲဒၣ်ပှၤလၢကဘၣ်တၢ်ကွဲမုာ်အီၤန့ၣ်မ့ၢ်ဖဲလဲၣ်တဖုလဲၣ်န့ၣ် တပာ်ဖျါထီၣ်ဝဲဒၣ်ဘၣ်. ဝံၤဘျီန့ၣ်ဒီး တၢ်အိၣ်ဖှိၣ်န့ၣ် ကစးထီၣ်အသးဆံးယံာ်လဲၣ် တၢ်လီၢ်တၢ်ကျဲဖဲလဲၣ်သနာ်က့ အဝဲဒၣ်တပာ်ဖျါထီၣ်ဒံးဝဲဒၣ်စ့ၢ်ကီးဘၣ်န့ၣ်လီၤ. တမံၤဂ့ၤတလၢ်ဂ့ၤ ဆိကမိၣ်သး အဝဲမ့ၢ်အိၣ်ဒီးတၢ်တိာ်ပာ်ကကန့ၣ်ဒုးဘၣ်တဘၣ် လၢပဝဲဒၣ်ပှၤကညီအခၢၣ်စးအကျါန့ၣ် လၢပှၤစိာ်တၢ်စုကဝဲၤအခၢၣ်စးမး ပှၤကညီသနာ်က့ ယဆိကမိၣ်သးဘၣ်တဘၣ် အသုဝဲသ့ၣ်တဖၣ်န့ၣ်ဒီး ကန့ၢ်ဘၣ်တၢ်ခွဲးတၢ်ယာ် လၢကထံၣ်လီၤအိၣ်ဖှိၣ်သကိး လၢကီၢ်ပယီၤအတၢ်ဂ့ၢ်ကီ တဘျီညါအံၤစ့ၢ်ကီးသ့ၣ်သ့ၣ် ဘၣ်မနုၤအဃိသတးလဲၣ် ကလုာ်ဒူၣ်လၢကီၢ်ပယီၤပူၤဒုးတမ့ၢ်ထဲပှၤကညီတဖုဘၣ်. ယဆိကမိၣ်သးတဘျုးဖု လၢကဘၣ်တၢ်ကွဲအီၤ အဃိသတးဒီးန့ၣ်ဒီး ယဆိကမိၣ်သး Maria Teresa Lazaro န့ၣ်ဒုး အဝဲကအိၣ်ဒီးပှၤလၢအသးပူၤလံ လၢကဘၣ်ကွဲမတၤမတၤ မ့မ့ၢ်လၢပှၤလၢအဂဲၤ party လၢကီၢ်ပယီၤပူၤန့ၣ်ဒုး party ဒုးအိၣ်ဒီးဒူၣ်ဒၣ်ဃီ ကကွဲဝဲဖဲလဲၣ်တဖုလဲၣ်ဃီန့ၣ် တၢ်ကစီၣ်န့ၣ်ဒီး တဲဝဲဒၣ်လၢ တဘၣ်တၢ်ပာ်ဖျါထီၣ်လီၤတံၢ်လီၤဆဲးဝဲဒၣ်ဘၣ်န့ၣ်လီၤ. အဝဲစံးဝဲဒၣ်ကကးအံၤနၤဧၢ အဝဲတဲဝဲဒၣ်လၢ ดิฉันสนับสนุนให้พวกเขาแบ่งปันมุมมองอย่างสร้างสรรค์ และมีความหมายเกี่ยวกับการดำเนินการตามฉันทามติห้าข้อของอาเซียน တဲဝဲဒၣ်လၢသးဆီၣ်ထွဲအသုဝဲသ့ၣ်တဖၣ်န့ၣ် လၢကဟ့ၣ်ခီဟ့ၣ်နီၤလီၤအသး ခီပညီတၢ်ထံၣ်တၢၣ်ပီၣ်လိာ်သးန့ၣ်ဒီး ကအိၣ်ဒီးတၢ်ဟ့ၣ်ခီဟ့ၣ်နီၤလီၤအသး, ကမ့ၢ်တၢ်ဟ့ၣ်ခီဟ့ၣ်နီၤလီၤလၢအလဲၤထီၣ်လဲၤထီ လီၤဆီဒၣ်တၢ်ဘၣ်ဃးဒီး တၢ်အၢၣ်လီၤယဲၢ်ထံၣ်လၢ ASEAN မၤသကိးဝဲဒၣ်လၢအပူၤကွံာ်န့ၣ် တဲဝဲဒၣ်. ဝံၤဘျီန့ၣ် တဲဝဲဒၣ်လၢ Maria န့ၣ်ဒီး အဝဲပာ်ဖျါထီၣ်ဝဲဒၣ်လၢ X အပူၤ ဒီးအဝဲစံးဝဲဒၣ်လၢ แผนสันติภาพที่สมาคมประชาชาติ ตะวันออกเฉียงใต้ และพม่าได้ตกลง အဝဲအတၢ်စံးန့ၣ်ဒီး အခီပညီ မ့ၢ်ဝဲဒၣ်တၢ်အၢၣ်လီၤသကိးယဲၢ်ထံၣ် လၢဘၣ်တၢ်အၢၣ်လီၤသကိးဝဲဒၣ် လၢပယီၤဟံးန့ၢ်ဆူၣ်တၢ်စိတၢ်ကမီၤဝံၤသီသီ လၢအပူၤကွံာ်ကဘၣ် 4 နံၣ် 5 နံၣ်လံသု ဖဲန့ၣ်အဆၢကတီၢ်ခါန့ၣ်လီၤ. အခီပညီန့ၣ် အဝဲကစးထီၣ် မၤကတၢထီၣ် မၤမူထီၣ်ဂဲၤထီၣ်ကဒီးဝဲဒၣ် တၢ်အၢၣ်လီၤယဲၢ်ထံၣ်န့ၣ် တဘျီကဒီး ဒ်သိးဒီးတၢ်အၢၣ်လီၤယဲၢ်ထံၣ်န့ၣ် ကမူထီၣ်ဂဲၤထီၣ်ဝဲဒၣ်လၢလၢပှဲၤပှဲၤအဂီၢ်န့ၣ်ဒီး ကဘၣ်ကွဲးဝဲဒၣ် party လၢကီၢ်ပယီၤပူၤသ့ၣ်တဖၣ် ဒီးကွဲးဃုာ်စ့ၢ်ကီးဝဲဒၣ်ဒီးကလုာ်ဒူၣ် ပှၤလၢအစိာ်တၢ်စုကဝဲၤသ့ၣ်တဖၣ်န့ၣ်လီၤ. ဝံၤဘျီန့ၣ် အဝဲကွဲးကဒီးဝဲဒၣ်ဆူမဲာ်ညါ တစဲးဖိ အနီၢ်ကီၢ်န့ၣ် အတၢ်ကစီၣ်အိၣ်တ့ၢ်ဒံးတကုာ်ဒံး ဘၣ်ဆၣ်ဒီးယကွၢ်လၢအတဘၣ်ထွဲလီၤသးဘၣ်အဃိ ယတတဲဂုာ်တ့ၢ်သကိးသ့ၣ်တဖၣ်လၢၤဘၣ်. ယကတဲဂုာ်က့ၤတစဲးဖိလီၤ. တဲဝဲဒၣ်လၢ ลาซาโรกล่าวว่า การหารือดังกล่าว ยังรวมถึงการส่งเสริมการลดความตึงเครียด การอำนวยความสะดวกในการส่งมอบความช่วยเหลือ การแก้ไขปัญหาอาชญากรรมข้ามชาติ และการส่งเสริมการเจรจาทางการเมือง ลาซาโร လၢအမ့ၢ်ဝဲဒၣ် Philippines န့ၣ် အဝဲစံးဝဲဒၣ်လၢ တၢ်တၢၣ်ပီၣ်တဘျီညါအံၤန့ၣ်ဒီး ကမၤလီၤစှၤဝဲဒၣ် တၢ်ဖ့ၣ်ဆၢလၢအကဲထီၣ်ဝဲဒၣ်အသးလၢကီၢ်ပယီၤအပူၤ, ဝံၤဘျီန့ၣ်ဒီး ကအိးထီၣ်စ့ၢ်ကီးဝဲဒၣ်ကျဲ လၢတၢ်ဖံးစၢၤမၤစၢၤသ့ၣ်တဖၣ် ကနုာ်လီၤဝဲဒၣ်လၢပှၤဘၣ်ကီဘၣ်ခဲပှၤစံၣ်တၢ်ဒုး လၢအအိၣ်တကုာ်လၢကီၢ်ပယီၤအပူၤန့ၣ် ခီပညီန့ၣ်ဒီး ကျဲလၢကဘၣ်တၢ်အိးထီၣ်န့ၣ်ဒီး ကဘၣ်မ့ၢ်ကျဲလၢဘျ့ဘျ့ဆှီဆှီမး လၢပှၤလၢအလဲၤနုာ်လီၤမၤစၢၤတၢ်သ့ၣ်တဖၣ်န့ၣ်ဒီး သုတဘၣ်တၢ် ပကတဲတ့ၢ်မးသမံသမိးမၤကီမၤခဲအီၤတဂ့ၤ, ဝံၤဘျီန့ၣ်ဒီး ကမ့ၢ်စ့ၢ်ကီးဝဲဒၣ်တၢ်ဃဲၣ်လီၤဘှါရှဲ တၢ်ဂ့ၢ်ကီ လၢအကဲထီၣ်ဝဲဒၣ်အသး လၢကီၢ်ပယီၤဒီတဘ့ၣ်အပူၤ, ဝံၤဘျီန့ၣ်ဒီး ส่งเสริมการเจรจาทางการเมือง ဒီးအဝဲကဆီၣ်တခူစ့ၢ်ကီးဝဲဒၣ်လၢတၢ်ဃဲၣ်လီၤဘှါရှဲအံၤန့ၣ် မ့ၢ်ပကဘၣ်ဃဲၣ်လီၤဘှါရှဲအီၤလၢထံဂ့ၢ်ကီၢ်ဂ့ၢ် လၢထံရူၢ်ကီၢ်သဲးအတၢ်စံးတၢ်ကတိၤသကိးဧါန့ၣ်လီၤ. တၢ်ကွဲးဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တခါအံၤဒီး ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး ပကဘၣ်ခိးကွၢ်ကွၢ် မ့ၢ် Philippines န့ၣ်ဒီး အဝဲကဘှီဝဲဒၣ် ကီၢ်ပယီၤအတၢ်ဂ့ၢ်ကီ ဒ်အဝဲမ့ၢ်ဝဲဒၣ် အာဆီယံ ပှၤပၢၤလီၢ်ဆ့ၣ်နီၤအသိးန့ၣ် မ့ၢ်ဘှီဝဲဒၣ်ကန့ၢ်ထဲလဲၣ် ဒုးပတဲတသ့ဘၣ်. ဘၣ်ဆၣ်နာ်က့ဒီး ပထံၣ်ဘၣ်လၢ ပှၤဟဲဘှီပှဲၤဂၤပှဲၤဂၤလဲၣ်န့ၣ် ပှၤဘှီတန့ၢ်ဘၣ်နၤ. တၢ်မၤသးဒ်သိးဒီးပယီၤန့ၣ် အကဲပှၤဆိးက့, ဘၣ်ဆၣ်နာ်ဒီးအကဲပှၤဆိးက့တဂၤလၢနဒုးအီၣ်ကသံၣ်တအီၣ်ဝဲဒၣ်ဘၣ်, အမၤသးကကန့ၣ်န့ၣ်. အဃိသတးဒီးန့ၣ် တၢ်ပှၤဆိးက့တလိၣ်ဘၣ်ကသံၣ်ဘၣ်ဘျီ နဒုးအီၣ်သ့ဝဲလဲၣ်နီၤ. အတၢ်ဃိန့ၣ် အတၢ်ဆါတဘျါနီတဘျီဘၣ်. တၢ်လၢကီၢ်ပယီၤန့ၣ် အမၤသးဒ်န့ၣ်မး. အဃိန့ၣ်ဒီး လၢညါ Malaysia ဒုး မၤဝဲဒၣ်နီၢ်နီၢ်ကီၢ်ကီၢ်က့ၤ မၤဝဲဒၣ်တန့ၢ်ဘၣ်. ခိးကွၢ်ကဒါလၢ Philippines ဒီး ဘှီဝဲဒၣ်မ့ၢ်ကန့ၢ်ယၤတဲတဘၣ်ဘၣ်. ဒီးတခါတက့ၢ်န့ၣ် တၢ်လၢ အာဆီယံ ပှၤပၢၤလီၢ်ဆ့ၣ်နီၤဃီ အသးနံၣ်ဖုၣ်တစဲးဖိန့ၣ် အိၣ်ထဲတနံၣ်လီၤ. တနံၣ်န့ၣ် နမၤတၢ်တသ့နီတမံၤဘၣ် တဲညီလိၤလိၤနီၤ. ဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.